လံာ်စီဆှံအဆၢဖိတဖၣ်ဘၣ်ဃးဒီး ယွၤဟ့ၣ်လီၤကွံာ်အဒုၣ်အဒါလၢအစုပူၤ, ယိၤၡူအဆၢဒိၣ် 21 အဆၢဖိ 44, ဒီးယွၤဟ့ၣ်လီၤအီၤလၢတၢ်အိၣ်ဘှံးဝးတရံးအီၤ, ဒ်ကယဲၢ်တၢ်လၢအဆိၣ်တၢ်ဒီးအပၢ်တဖၣ်အသိးန့ၣ်, ဒီးလၢအဒုၣ်အဒါခဲလၢာ်အကျါန့ၣ် ပှၤတဆၢထၢၣ်ဘၣ်လၢအမဲာ်ညါနီတဂၤဘၣ်. ယွၤဟ့ၣ်လီၤကွံာ်အဒုၣ်အဒါခဲလၢာ်လၢအစုပူၤလီၤ. 1 မိၤၡ့အဆၢဒိၣ် 14 အဆၢဖိ 20, ဒီးတၢ်ထီကတၢၢ်ကစၢ်လၢအဟ့ၣ်လီၤနဒုၣ်နဒါလၢနစုပူၤန့ၣ်, မ်အဘၣ်တၢ်ဆိၣ်ဂ့ၤအီၤတက့ၢ်. ဒီးအဝဲဒၣ်ဟ့ၣ်အီၤလၢတၢ်ခဲလၢာ်ဆံဆဲၣ်ပူတပူလီၤ. ယိၤၡူအဆၢဒိၣ် 10 အဆၢဖိ 19, ဒီးအိၣ်ကတီၢ်သုဝဲတဂ့ၤ, လူၤသုဒုၣ်သုဒါ, ကျီကွံာ်ပှၤလၢအအိၣ်လၢခံကတၢၢ်တဖၣ်န့ၣ်တက့ၢ်. ဒုးလဲၤနုာ်အီၤဆူအဝ့ၢ်တဖၣ်အပူၤန့ၣ်တဂ့ၤ. အဂ့ၢ်ဒ်အံၤ, ယွၤသုကစၢ်ဟ့ၣ်လီၤကွံာ်အီၤလၢသုစုပူၤလီၤ. ယိၤၡူအဆၢဒိၣ် 11 အဆၢဖိ 7 တုၤလၢ 8, ဒီးစီၤယိၤၡူလဲၤဝဲ, ဒီးပှၤသုးဖိခဲလၢာ်အိၣ်ဒီးအီၤထီဒါအီၤသတူၢ်ကလာ်, ဒီးကျီကွံာ်အီၤလီၤ. ဒီးယွၤဟ့ၣ်လီၤကွံာ်အီၤဆူအံၣ်စရ့လးအစုပူၤ, ဒီးအဝဲသ့ၣ်ကျီကွံာ်အီၤ, ဒီးလူၤအီၤပၢၢ်လၢစံဒိၣ်ဖးဒိၣ်, ဒီးပၢၢ်လၢမံၤစြဖိမၤယံၤ, ဒီးပၢၢ်လၢကစၢၢ်ကဆူးမံၤစပၤလၢမုၢ်ထီၣ်တခီ, ဒီးကျီကွံာ်အီၤတုၤအတပာ်လီၤတဲာ်ဘၣ်နီတဂၤဘၣ်. ယိၤၡူအဆၢဒိၣ် 24 အဆၢဖိ 11, ဒီးသုခီဂာ်ယၣ်ဒ့ၣ်, ဒီးဟဲဆူယရံၤဃိ, ဒီးပှၤယရံၤဃိဖိဒုးတၢ်ဒီးသု, ပှၤအမိၢ်ဖိ, ဒီးပှၤပြၤစးဖိ, ဒီးပှၤကနၤဧၣ်ဖိ, ဒီးပှၤဃ့းသးဖိ, ဒီးပှၤကံကၣ်ဖိ, ပှၤဃံးဝံဖိ, ဒီးပှၤယဘူၣ်ဖိန့ၣ်, ဒီးယဟ့ၣ်လီၤအီၤလၢသုစုပူၤလီၤ. ပှၤစံၣ်ညီၣ်ကွီၢ်အဆၢဒိၣ် 1 အဆၢဖိ 4, ဒီးယူဒၤလဲၤထီၣ်, ဒီးယွၤဟ့ၣ်လီၤပှၤကနၤဧၣ်ဖိ, ဒီးပှၤပြၤစးဖိလၢအစုပူၤ, ဒီးကျီသံကွံာ်အီၤလၢဘ့အစ့းပူၤ, ပှၤကညီတကလးလီၤ. နဃ့မယၤအဆၢဒိၣ် 9 အဆၢဖိ 24, ဒီးအဖိအလံၤန့ၣ် လဲၤနုာ်ဒီးမၤန့ၢ်ထံဧိၤကီၢ်ဧိၤ, ဒီးနမၤနၢၤပှၤကီၢ်ဖိ, ပှၤကနၤဧၣ်ဖိလၢအမဲာ်ညါ, ဒီးနဟ့ၣ်လီၤအီၤလၢအစုပူၤ, ဒီးအစီၤပၤ, ဒီးကီၢ်အပှၤဂီၢ်မုၢ်, ဒ်သိးအကမၤအီၤဖဲဒၣ်အသးလီၤ. 2 မိၤၡ့အဆၢဒိၣ် 21 အဆၢဖိ 34, ဒီးယွၤစံးဘၣ်စီၤမိၤၡ့, ပျံၤအီၤတဂ့ၤ, အဂ့ၢ်ဒ်အံၤ, ယဟ့ၣ်လီၤကွံာ်လံအီၤလၢနစုပူၤဒီးအပှၤဂီၢ်မုၢ်ခဲလၢာ်, ဒီးအထံဧိၤကီၢ်ဧိၤလံ. ဒီးနကမၤအီၤဒ်နမၤပှၤအမိၢ်ဖိအစီၤပၤဆံဃိၣ်လၢအအိၣ်အဆိးလၢဃ့ၡဘိၣ်အပူၤအသိးန့ၣ်လီၤ. 5 မိၤၡ့အဆၢဒိၣ် 3 အဆၢဖိ 2 တုၤလၢ 3, ဒီးယွၤစံးဘၣ်ယၤ, ပျံၤအီၤတဂ့ၤ, အဂ့ၢ်ဒ်အံၤ, ယကဟ့ၣ်လီၤအီၤ, ဒီးအပှၤဂီၢ်မုၢ်ခဲလၢာ်, ဒီးအထံအကီၢ်လၢနစုပူၤ, ဒီးနကမၤအီၤဒ်နမၤပှၤအမိၢ်ဖိအစီၤပၤဆံဃိၣ်လၢအအိၣ်ဝဲလၢဃ့ၡဘိၣ်အသိးန့ၣ်လီၤ. ဒီးယွၤပကစၢ်ဟ့ၣ်လီၤစ့ၢ်ကီးဘၤၡၣ်အစီၤပၤဧိၤ, ဒီးအပှၤဂီၢ်မုၢ်ခဲလၢာ်လၢပစုပူၤ, ဒီးပကျီကွံာ်အီၤတုၤအပှၤတအိၣ်လီၤတဲာ်ဘၣ်နီတဂၤဘၣ်. 5 မိၤၡ့အဆၢဒိၣ် 2 အဆၢဖိ 24, ဂဲၤဆၢထၢၣ်, ဟးထီၣ်, ဒီးခီဂာ်ထံအါနိၣ်တက့ၢ်. ကွၢ်တက့ၢ်. ယဟ့ၣ်လီၤလံလၢနစုပူၤပှၤအမိၢ်ဖိ, ဃ့ၡဘိၣ်အစီၤပၤဆံဃိၣ်, ဒီးအကီၢ်လီၤ. မၤန့ၢ်သီ, ဒီးဒုးသုးဒီးအီၤတက့ၢ်. စံၣ်ညီၣ်ကွီၢ်အဆၢဒိၣ် 11 အဆၢဖိ 21, ဒီးအံၣ်စရ့လးအကစၢ်ဟ့ၣ်လီၤကွံာ်စီၤဆံဃိၣ်, ဒီးအပှၤဂီၢ်မုၢ်လၢအံၣ်စရ့လးအစုပူၤ, ဒီးအဝဲသ့ၣ်ကျီကွံာ်အီၤလီၤ. ဒီးအံၣ်စရ့လးမၤန့ၢ်ပှၤအမိၢ်ဖိ, ပှၤကီၢ်ဖိအကီၢ်ဒီဘ့ၣ်ညါလီၤ. ယိၤၡူအဆၢဒိၣ် 24 အဆၢဖိ 8, ဒီးယဒုးဟဲသုဆူပှၤအမိၢ်ဖိအကီၢ်ပူၤလၢအအိၣ်ဝဲလၢယၣ်ဒ့ၣ်ဝၣ်ဘးခီ, ဒီးအဝဲသ့ၣ်တဖၣ်န့ၣ်ဒုးတၢ်ဒီးသု, ဒီးယဟ့ၣ်လီၤအီၤလၢသုစုပူၤဒ်သိးသုကမၤန့ၢ်အကီၢ်, ဒီးယကမၤဟးဂီၤအီၤလၢသုမဲာ်ညါလီၤ. ယိၤၡူအဆၢဒိၣ် 6 အဆၢဖိ 2, ဒီးယွၤစံးဘၣ်စီၤယိၤၡူ, ကွၢ်, ယဟ့ၣ်လီၤယရံၤဃိ, ဒီးအစီၤပၤ, ဒီးအသုးဖိ, ပှၤအဂံၢ်ဆူၣ်အဘါဆူၣ်တဖၣ်လၢနစုပူၤလီၤ. ယိၤၡူအဆၢဒိၣ် 8 အဆၢဖိ 7, ဒီးသုဘၣ်ဂဲၤဆၢထၢၣ်လၢတၢ်ခိးခူသူၣ်အလီၢ်ပူၤဒီးမၤန့ၢ်ဆူၣ်ဝ့ၢ်န့ၣ်လီၤ. အဂ့ၢ်ဒ်အံၤ, ယွၤသုကစၢ်ကဟ့ၣ်လီၤကွံာ်အီၤလၢသုစုပူၤလီၤ. 2 မိၤၡ့အဆၢဒိၣ် 23 အဆၢဖိ 31, ဒီးယကပာ်နဆၢလၢပီၣ်လဲၣ်ဂီၤပၢၢ်လၢပှၤဖလ့ၡသးဖိအပီၣ်လဲၣ်, ဒီးလၢပှၢ်မုၢ်ကနၢပၢၢ်လၢထံမိၢ်ပှၢ်လီၤ. အဂ့ၢ်ဒ်အံၤ, ယကဟ့ၣ်လီၤကွံာ်ပှၤကီၢ်ဖိလၢနစုပူၤ, ဒီးနကဟီထီၣ်ကွံာ်အီၤလၢနမဲာ်ညါလီၤ. 5 မိၤၡ့အဆၢဒိၣ် 7 အဆၢဖိ 2, ဒီးတုၤယွၤနကစၢ်ကဟ့ၣ်လီၤကွံာ်အီၤလၢနမဲာ်ညါဒီး, နဘၣ်ကျီကွံာ်အီၤ, ဒီးမၤဟးဂီၤကွံာ်အီၤဆီဖ့ကလ့လီၤ. အၢၣ်လီၤအီလီၤတၢ်အၢၣ်လီၤအီလီၤဒီးအီၤတဂ့ၤ, ဒီးသးကညီၤအီၤတဂ့ၤ. 5 မိၤၡ့အဆၢဒိၣ် 31 အဆၢဖိ 5, ဒီးယွၤကဟ့ၣ်လီၤကွံာ်အီၤလၢသုမဲာ်ညါ, ဒ်သိးသုကမၤအီၤ, ဒ်ကယဲၢ်တၢ်မၤလိာ်လၢယမၤလိာ်တ့ၢ်သုအသိးန့ၣ်လီၤ. ပှၤစံၣ်ညီၣ်ကွီၢ်အဆၢဒိၣ် 1 အဆၢဖိ 2, ဒီးယွၤစံးဝဲဒၣ်, ယူဒၤကလဲၤထီၣ်လီၤ. ကွၢ်ကွၢ်, ယဟ့ၣ်လီၤလံထံဧိၤကီၢ်ဧိၤလၢအစုပူၤလံ. ယိၤၡူအဆၢဒိၣ် 2 အဆၢဖိ 24, ဒီးစံးဘၣ်စီၤယိၤၡူ, မ့ၢ်မးယွၤဟ့ၣ်လီၤကီၢ်ဒီဘ့ၣ်ညါလၢပစုပူၤလီၤ. အဂ့ၢ်ဒ်အံၤ, ပှၤကီၢ်ဖိခဲလၢာ်လီၤဘှါလၢပဃိလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.